အိ ရှါ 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 ခံဖဲ ခံဖဲ အဝဲထံဂၤ ဒီး အဝဲထံသံလံနီၤ. ဂီၤလၢအဂ့ၤ နံၤလၢအဂ့ၤ ဟါလၢကွၢ်ဒီးနီၤ တၢ်န့ၣ်တလိၣ်သးဒီးယၤနီၤ ဟဲတကျၢၤ channel နီၤ တလိၣ်သးဒီးဝဲ ကၠီစီဘံနီၤ. တၢ်နံၤညါအံၤန့ၣ် ပကလဲၤဖဲလဲၣ်ဘၣ်လၢ ပကလဲၤထီၣ်ဃုအီၣ်ညၣ်မ့ၢ်ဘၣ် ပကလဲၤကွၢ်က့ၤကၢ်နီၤ ဖဲမဟါခီန့ၣ် တဲတၢ်ဒိလီၤကၢ်ခံခိၣ်နီၤ တလဲၤကွၢ်ကၢ်ဒံးဘၣ် ပတဲလိာ်သး မၤကဖီညါလဲၣ်နီၤ ခဲဒုး ပတသ့ၣ်ညါလီၤတံၢ်ဘၣ်နီၤ ပကလဲၤကွၢ်ကၠူၣ်နီၤ မ့ၢ်တၢ်တခီဒီးမ့ၢ်တဘၣ်ဘၣ်ဒီး မ့ၢ်တၢ်တခီဒီးမ့ၢ်တဘၣ်ဒီး တပျၢ်ဝဲန့ၣ် ကဲ တမူတကိးတၢ်ပျၢ်ဒီး ပကလဲၤလီၤနီၤ ကဲ ပကလဲၤလီၤ. ပဟဲတကဲလၢဂီၤလၢသီလီၤနီၤ လၢသုးမွဲကျိၤနံၤထံလီၤဆူအံၤ ပှၤလၢဝါပၤန့ၣ် လၢဝါပၤန့ၣ်အိၣ်ဒီးဝဲ ပှၤဒိးစၢ်ပှၤကွၢ်စၢ်လံ. တုၤလၢသုးမွဲနံၤန့ၣ် ပဘၣ်လဲၤတပျၢ်အံၤနီၤ ဝဲပတၢ်န့ၣ်လၢက့ၤဘၣ်ထီနီၤ လဲၤလံထီၣ်တၢ်လူၢ်ပာ်တလူၢ်လံနီၤအံၤ လၢက့ၤဘၣ်ထီလၢနီၤ လၢတၢ်ကသံလီၤခါန့ၣ် မ်ပဘၣ်ဟဲက့ၤလီၤခဲကဘီဒီး ပဘၣ်လဲၤထီၣ်လီၤလၢတၢ်လူၢ်တၢ်ကြီလၢ လ့ဖးထီဘျၣ်ချၢနီၤ ဒီးလၢလ့ဖးထီဘျၣ်ချၢဘၣ်ဒီး ပကက့ၤလီၤကဒါ မ့ၢ်က့ၤပကက့ၤလၢတၢ်လူၢ် တၢ်လူၢ်တၢ်ကြီလဲၤလဲၤ ပတုၤလၢယၤမီၤကျါတၢ်လံနီၤ ယၤမီၤဒိၣ်ခိၣ်သၣ်လဲၤလဲၤဝဲ ဝ့ၤမးဒီးဖျၣ်လီၤအီၣ်လီၤအီၣ်မးဒီးတၢ်ခဲ ဝဲ တၢ်ကသံလီၤနီၤ ခဲ သ့ၣ်ဖိနီၢ်ဖိထီၣ်ဘၣ်ဂီၢ်လံနီၤ လါဟ့ဝဲ ကဲ တၢ်ပျၢ်ကလဲၤကွၢ်ကၢ်လီၤ ဒိးတၢ်ထး က့ၤနီၢ်ကံၣ်ဒီးညါလံ ခီၣ်ထံး ဘၣ်နၢ်ဘိယၤ ဘၣ်တဘိ ဘၣ်တဘိညါမနီၤ ကွၢ် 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 ကွၢ်ဒံး ဘၣ်ဖဲနီၢ်ဖဲမုၢ်ကဟဲက့ၤထီၣ်ဘၣ်လဲၣ် တနၤယၤ အဝဲဘိလီၤ တဘိလံ ဘၣ်လၢဆွဲတဘ့ၣ်ယၤ ဘိတကိး ဘၣ်တဘ့ၣ်နီၤ ယူၤထီၣ်က့ၤတံၢ်လၢလဲၣ် ပှၢ်ထံလီၤဒိၣ်တလၢဒီး ဘၣ်တဆွဲတဘ့ၣ် မ့ၢ်တၢ်ထံၣ်မး ထံၣ်တၢ်မး ဘၣ်တဆွဲတဘ့ၣ်ဘၣ်တဘၣ်ဒီး ကွၢ်စၢ်အိၣ်ခိၣ်ခိၣ်ညါ ကွၢ် ထံတ့ၢ်တၢ်သုးမုၢ်ကျိၤဝဲဒီး တလိၣ်အိၣ်ဒီး တံၢ် စမူတကိး ကွၢ်ကၠိကွၢ်နီၤ ဘၣ်တဘ့ၣ်ဒီးနီၤ မှံၤထီၣ်ထံဖဲန့ၣ်တဘ့ၣ်ဒီးတဘၣ်အီၤ ကွၢ်ကၠိဒံး ညါမနုၤ တဘ့ၣ်ခံဘ့ၣ် ဘၣ်လံ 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 တဲနၤ ကဲထီၣ်လံ တဲနၤ လၢဘၣ်ဖိကလီၤ တၢ်ယၤဖိတဘၣ်န့ၣ် ပှၤလၢကဖၢန့ၣ် လီၤတဲာ်ထံကီၢ်နီၤ ဖိလၢဆ့ကၤန့ၣ် လၢတဘ့ၣ်ယဲ သၢဘ့ၣ်လံနီၤ ကွၢ်ကၠိလၢတၢ်ဖးဒိၣ်န့ၣ် ဘၣ်တ့ဝဲဒီး လၢဃုအီၣ်ညၣ်ဖိဒီး မၤ မၤလၢကနၤ ဖီတၢ်တတလါနီၤ မၤလၢတၢ်တမံၤ မဲာ်ညါပျ့ၤတဘၣ်ဖီလၢ တမံၤယံၤလီၤ လၢတဘ့ၣ် ကဲ ခံဘ့ၣ်လီၤလံနီၤ ကဲထီၣ်လီၤလံနီၤ, ထီၣ်တတုၤနီတဘျီဒံးဘၣ်အံၤ. တၢ်ပျၢ်ပကထီၣ်တၢ်လူၢ်ပကဃုတၢ်ဒိးလီၤ တၢ်ပျၢ်န့ၣ်, ခီလၢဃံဒီနီၤ. ကဝံထဲးအီၤလံ က့ၤချီနီၤ. အနီၢ်ထိၣ်ပှၢ်ဒိဂ့ၤမးန့ၣ်. ဃံဒီ, ဘီကပူၤလၢ, ခဲအံၤ, ထိၣ်ပှၢ်ခီလၢဃံဒီ, ထံၣ်တၢ်ဂ့ၤဟီနီၤ ဝဲ, က့ၤလီၤညါတၢ်ဒိးဒံး. လၢလ့ကဆီခီၣ်ထံးလီၤလံ. ကဲပက့ၤဖီလၢဒဲနီၤ, ပက့ၤဃုစီဃုစီတၢ်ဒိး တုၤလၢပဃု ဘၣ်တကပၤမး ဘၣ်ဒီးဝဲပကက့ၤဖီ, ခံအီၤတန့ၢ်တကပၤတဝါဒံးဘၣ်. ဒဲတပှၢ် ဒဲတပှၢ်. ကဲ တၢ်ပျဲပဟဲဒ်သီခါဒိးနီၤ, တနံၤညါပကယီၤသီခါဒိးဒီးညၣ်ပျ့ၤနီၤ, အဝဲ ညၣ်ပျ့ၤဒီးသီခါဒိးပတယီၤဘၣ်နီတဘျီဘၣ်, တၢ်တနံၤညါလီၤပကယီၤညၣ်ပျ့ၤဒီးသီခါဒိး, မ့ၢ်ပျၢ်နံၤဘၣ်နတဲနကမၤလဲၣ်, ပျၢ်နံၤဘၣ်ကၣ်နီၤ, ခိးကွၢ်ကၠိအံၤ ဝဲယဲၢ်လၢခါခါလီၤဝဲနီၤ, နတဲနီၤတၢ်ခါဝံၤမ့ၢ်ဧါ, တဲလၢတဂ့ၤနီၤ, သီခါဒိးနီၤ အီၣ်နၢၤကလံၤဂ့ၤကသံၣ်, သီခါမၤရ့ထံဆါလီၤတၢ်, ထံဆါဝဲ, သီခါဒိးဘီကပၢၢ်လၢ သီခါဒိး သီခါဒိး, သီခါဒိးဘီကပၢၢ်လၢ သီခါဒိးဟဲဂ့ၤမးတၢ်, အိၣ်တကွဲးလီၤတၢ်လၢသီခါညီဝဲတဟးထီၣ်ကီကီယိာ်, ဟးထီၣ်လၢတၢ်လီၢ်ဂ့ၤမးလီၤထီၣ်ဝဲလီၤ, တၢ်လီၢ်မ့ၢ်တဂ့ၤအထီၣ်တမုာ်ဘၣ်တၢ်ဒုး တကဒိၣ်လံ, ထုးဒီပျ့ၤန့ၣ် ပြးဝဲ, တယဲၢ် တယဲၢ်ဝဲလၢဘံအါထီၣ်ဒီး, ယဲၢ်လဲၤလံအိၣ်ဒီးဒူၣ်န့ၣ်, တဖီလာ်အိၣ်ဒီးဒူၣ်န့ၣ်, တဲနၤမ့ၢ်အိၣ်န့ၣ်အိၣ်ဒီးယတဲနၤ, တဲနၤလၢအိၣ်န့ၣ်အိၣ်ဝဲ, ဒိဂ့ၤမး ထဲအီၣ်ဝံၤဟဲထီၣ်လဲၣ်, ဒူၣ်န့ၣ်, ယဲၢ်လံတၢ်ကၢ်လံ, ထဲမ့ၢ်န့ၣ်, ထဲတဃိလၢထံး, ထဲဝံၤဟဲထီၣ်လဲၣ်ပှၤတၢ်, ကဲ, တၢ်ကၢ်ဒုးဘၣ်ဂီၢ်လံဒီး, ကဲ မူတကိးတၢ်ကၢ်ဒုးပှဲၤညါအံၤလီၤ. ညါပညီဖးရၣ်ယဲနီၤ, ညါပျ့ၤကါပကယဲၢ်မးနီၤ, ပကယဲၢ်ပကဖီဒီး, ပကယဲၢ်အီၤဒီးသီခါဒိးနီၤ, မ့ၢ်လၢညါပျၢ်နံၤဘိဒီး ပကကါအီၤ ညါဒုး, အံၤဒိၣ်ဒီး, ကဲ, ညါပျ့ၤ ညါပျ့ၤ, နကဲဝဲကနၣ်အံၤဒီး, အီၣ်ခံဂၤဒီးဘျဲဝဲလံ, လီၤတံၢ်ဝဲ လၢဒဲဒုးလီၤတံၢ်လီၤ, လၢဒဲဒုးဘၣ်ဂီၤပြးလံလီၤ. ပာ်ခိၣ်ဝဲဆံးတကဲလၢ်, ဘၣ်ယဲၢ်ယဲၢ်မးနီၤ. တၢ်ပျ့ၤအိၣ်ဒီးဃံနီၤ. ကဲ မုၢ်တကိးဝဲ တၢ်တဲအံၤဘျဲၣ် ဘျဲၣ်တဘိလီၤဒီး အိၣ်ဒီဒူၣ်န့ၣ် ကပၢၤဝဲန့ၣ် တစးဘိဘၣ်. ပကယၤတဘိတဘိတဘိယၤ. နံၤဒီးတပြဲးလံနီၤ, နံၤတပြဲးလံ. ထီၣ်သီတဂၤဒီးလံနီၤ, စီကညီယလီၤ, ကယဲၢ်လၢဘၢဘၢလီၤ, ကယဲၢ်တုၤလၢဘျဲဘျဲမးနီၤ. ကဲ တၢ်ပျၢ်ပယဲၢ်ဒံး ဘၣ်ဂီၢ်ပြးလံ ပန့ၢ်ဖးရၣ်ယနီၤ. ညါပျ့ၤ ညါပျ့ၤ, ညါလဲၤလဲၤဝဲ, ခီၣ်ထံးတုၤလၢကတၢၢ် မ့ၢ်ခိးကွၢ်ယဲၢ်ယီၤ. ယလဲၤပှံလီၤ, ကဲဝဲယသီခါဒိလီၤလံနီၤ, ခါလၢာ်လံ, ဒ်ခါဒ်ဝံၣ်ဝဲ, နဖီကွၢ်ကဲကအိၣ်တကဲးလဲၣ်. သီခါဒိဒီးညါပျ့ၤယဲၢ်ဒံး ပတဘၣ်နီတဘျီဒံးဘၣ်နီၤ, တၢ်တန့ၢ်ယလီၤ ပကဖီကွၢ်ဒံး ပကအီၣ်ကွၢ်ဒံး ကမၤသးဒ်လဲၣ်နီၤ. ကွၢ်သီခါဒိဃါထံဆါလီၤ, လါကၠီၣ်ဘီၣ်ပုၢ်လၢာ်လီၤ, ဂ့ၤမး တၢ်စူၤလီၤသီယါဘီၣ်အံၤမး, သီယါဘီၣ်ပုၢ်လၢာ်. သီခါဒိတဘၣ်ဒီးကပုာ်ဒိၣ်ညါယဲၢ်နီၤ. သီခါဒိဒ်ညီဝဲဒၣ်. သီခါဒိလၢနၢအီၤဒ်အီၤဃါသံအီၤ. ကဲ တၢ်ယဲၢ်ဒံးဘၣ်ဂီၢ်ပြးလံနီၤ, သီခါဒိဘၣ်ဂီၢ်လံ, တၢ်ယဲၢ်ဒံးပကဃးလီၤ လၢဘၣ်ဂီၢ်ပြးလီၤ. ကဲ တၢ်ပျၢ်ပကလူအသိၣ်ကဲနီၤ. ယီညါဒီးအဝဲဒၣ် သီခါဒိကတဲတၢ်ဝံၤလံ, ပကဖီလီၤ. တဲဝဲပကဖၢလီၤဝဲ, ဖီ ဖီညါလၢဒဲ, ဖီညါလၢဒဲ, တမူကဖၢလီၤလၢ တပူၤဝဲ, တၢ်တိၢ် ပကဖၢလီၤ, ပယီၤ ဘၣ်လံ, ပယီၤ, ပယီၤကလီၤဖုး, ကလီၤဖုး ဆိကမိၣ် ဝဲ ယသး, တၢ်ဆိကမိၣ်ဖၢလီၤလံ. ကဲ ဖၢလီၤ, ပှၤမ့ၢ်အိၣ်ကဲဖးန့ၣ်, မ့ၢ်အိၣ်ဒုးဆူၣ်ဘၣ်မး, ဒုးဆူၣ်ဘၣ်ကဲလီၤ. အဝဲညါယဲၢ်နီၤ, ဖၢလီၤလံ, ဒီးကပှဲၤကပၢၤလၢ, ဖၢလီၤတၢ်ခါဒီးယၤ, လီၤခံပှၤ, ပှၤအဃၢၤနံၤ အဃၢၤနံၤ အဃၢၤနံၤန့ၣ် အဃၢၤနံၤလၢဝံၤဂီၢ် ပီၣ်မ့ၣ်ဆူၣ်မးတဲ, မ့ၣ်ဆူၣ်ပျံၤဒီး, အသီမ့ၣ်ကဲဘၣ်, အဃၢၤနံၤလၢပှၤမ့ၢ်ကီ မၤလၢယဲလဲၣ်, မၤလၢပဘၣ်နီၤ, မုာ်တၢ်ကမူၣ်ဖဲန့ၣ်, မုာ်တၢ်ကမူၣ်ကဲး, တဘျီလၢမုာ်တၢ်ကမူၣ်ဒီး, မုာ်တၢ်ကမူၣ်လၢဒဲ, ပအီၣ်မ့ၤလၢဒဲလီၤ တမံၤညါ ပလဲၤဃုအီၣ်ဒ့ၣ်ဃုအီၣ်ညၣ်ဃုအီၣ်တၢ်ဒိးတၢ်လၣ်, ညၣ်ပျ့ၤန့ၣ် မ့ၢ်ယဲ ယဲထီၣ်ခိးတီၤခိးဒဲနီၤ, ဘၣ်ခိးဒဲလံဘၣ်ထီၣ်, သူၣ်လီၤဘျီလၢတီၤလၢဒဲ, ကဲ မူတကိးတၢ်ပျၢ်ဒံးဝဲ ပကဖၢလီၤဝဲ, တီၤခးဒီး, တီၤခးဒီး, တီၤခးဒီးယဲၢ်ပယၤနီၤ, ပှၤတီၤခးဒီး, ပှၤတီၤခးဒီး ဘီၣ်ကပၢၢ်လၢလါကၠီနီၤ, စ့လီၤ, တီၤခးဒီး တီၤခးဒီး, ပှၤလၢခဲနီၤ, လီၤတံၢ်, တံၢ်ဆါ တံၢ်ဆါ, တီၤခးဒီးညၣ်ယဲၢ်, လၢလံာ်ခီၣ်ထံးလၢ, ကစၢၢ်ခီၣ်ထံးန့ၣ်, လၢတီၤလၢဒဲလၢ, ဒဲလံာ်ခီၣ်ထံးပှၤ, အမၤကဘီကလီၤ, မၤညီအီၣ်ညီပှၤ, ဃုအီၣ်ဝဲအီၣ်ညီဘၣ်ဃုအီၣ်, ဃုအီၣ်အီၣ်ညီကဲး, ပကထီကီးဒီး အဝဲဒၣ်တၢ်ဒိးဖျီထံတကပၤ ပှၤတမူတကိးတၢ်ပၢလီၤအီၣ်လီၤအီၣ်ဂ့ၤမးနကွၢ်အံၤ, ဘၣ်ကီၢ်ပြး, ထံဆၣ်နီၤ, ကဲ တၢ်ပၢအံၤကလၤထီၣ်ဘၣ်ကီၢ်ပြးမံလံနီၤ, အဝဲထံသံလံနီၤ, လီၤတံၢ်ဝဲ, တၢ်ပၢပကကၠီလီၤ, ကဲတၢ်တပၢဒီးအဝဲ, ကသူထံနီၤ, ကံၢ်ကူၣ်ဒိၣ်ဒီးအဝဲ, ထိၣ်ပှၤခီလၢဃံဒီး, ဘၣ်ကီၢ်ပြး, ကဲတမူတကိးပဒိးဟ့ၣ်ကၠီထံနီၤ, ပဒိးဒီးကသူထံအဝဲ, ဖီလၢဒဲးယဲကပၢၤခိၣ်ကျါတအိၣ်ဘၣ်နီၤ, ဒီးပကၢ်ဒီးညၣ်ပျၢ်နံဖးဒိၣ်တဘိနီၤ, ညၣ်ပျၢ်နံလၢသူမှဲကျိနီၤ ကဲ တမူတကိးတၢ်ပၢန့ၣ်ကလၤလံ အဝဲပကဖၢလီၤအံသၣ်လီၤ, ဖၢလီၤအံသၣ်, လၢဆိကမိၣ်, ကဲ ကလၤမ့ၢ်ထီၣ်ဘးဝဲဒီးကကၠီလီၤ တၢ်ဒိးဝဲန့ၣ်မံချ့လီၤမး, ကဲဝဲ, ကသူထံပကလၤထီၣ်ဘၣ်ကီၢ်ပြးမံလံ တၢ်ပၢဒီး, လီၤအီၣ်လီၤအီဂ့ၤမး, တၢ်လီၤဘၣ်ကီၢ်ပြးမံပကကၠီလီၤ, ကၢ်ဒီးမံလံနီၤ, ကၢ်မံလံ အဝဲပကဘျၢလီၤဝဲ, ညၣ်ယဲၢ်, ညၣ်ယဲၢ်, ညၣ်ယဲၢ်နီၤ ညၣ်ယဲၢ်, ညၣ်ယဲၢ်ဒီး, တီၤခးဒီးညၣ်, ညၣ်ပျ့ၤ, ညၣ်ပျ့ၤယဲၢ်ဒီးတီၤခးဒီးနီၤ, ဝဲလီၤအီၣ်လီၤအီၣ်တံၢ်နီၤ, နမ့ၢ်တယဲၢ်မး နအီၣ်ဘၣ်ခံဂၤမးတလၢာ်ဘၣ်ညၣ်ပျ့ၤန့ၣ် အိၣ်ဒီးဃံညၣ်ပျ့ၤ ဃံအိၣ်ပျံၤပျံၤပျံၤစ့မး, အဃိန့ၣ်ယဲၢ်ယၤဃံအိၣ်လၢၤဘၣ်, မၤနီၣ်ဟံၣ်ဆိထံလူပၢလီၤ, ဒီပုၢ်ဒီဝဲၢ်မုၢ်အဖးတံၢ်တမူတကိးကိးဂၤဒဲးနီၤ တၢ်ပၠါဒံးအဝဲဖီတ့ၢ်အီၣ်တၢ်ဒ်လံနီၤ, တနံၤညါပယီၤဝဲညၣ်ပျ့ၤဒီးအဝဲ, ပခးဒီးယဲၢ်နီၤ, အဝဲဒီးအဝဲကၢ်ဒီးညၣ်ကၢ်ဖးဒိၣ်တဘိယဲၢ် ပညၣ်ပျၢ်န့ၣ်ကၢ်တဘိဖးန့ၣ်တဘိ, ကဲတၢ်ပၠါဒံးကအီၣ်မ့ၤလီၤ အိၣ်လီၤယံၤအိၣ်လီၤဘူးနီၤ အီၣ်ဘၣ်မ့ၤတကိးဒီးပှၤကိးဂၤဒဲး တၢ်ပၠါကအီၣ်မ့ၤလီၤ, ကဲအီၣ်လီၤတၢ်ပၠါဒံး ကွၢ်မ့ၤလီၤဒူၣ်ဒီး, ပှၤဖဲနီၤ ဃုအီၣ်မ့ၤဒုးကအီၣ်ဝံၤန့ၣ်, ဃုအီၣ်မ့ၤမုၢ်အီၤဒုးအီၣ်ဘၣ်, ပှၤ, လိနီၣ်တလၢၤဘၣ်မူတကိး, မၤနီၣ်တကဲးဖိ, အဃိဒူထံ, ဝဲလီၤတံၢ်, ညၣ်လဲၤလဲၤ, တနၤဝံၤ, ထံဂၤဒ်ဝံၤဝဲန့ၣ်ပှၤ, ညၣ်ပျ့ၤန့ၣ်မးယဲၢ်ယဲၢ်မး မ့ၢ်ဖီန့ၣ်ပှၤအီၣ်သ့ဒိၣ်ဘၣ်, ကူညၣ်က့ညၣ်ပျ့ၤ အိၣ်ဒီးဟံၣ်ပျံၤပျံၤပျံၤ, လီၤတံၢ်ဘၣ်, ကသူတံၢ်ဝဲဖးန့ၣ်, ကဲမ့ၢ်နၤ, တၢ်ခးဒီးဒ်, ခးဒီးညၣ်ဟးဒ်, ခံဂၤလီၤ, ကဲ, မး နညၣ်ပျၢ်နံၣ်ဝဲဒုးနီၤ, ဝဲခဲနကွၢ်ဂ့ၤအီၤ, ညၣ်ပျၢ်နံၣ်ညၣ်ဆၢမး, က့ၤကၠီန့ၣ်ပှၤမုၣ်ပှၢ်ကဲ, တၢ်ခးဒီးဃာ်နီၤ, ဟါဆဲဆဲဝံၤယၤ ပအီၣ်လၢဒဲတဝံၣ်တပှၢ်, အိၣ်လၢဟံၣ်ဒုးတဲတဘၣ်ဝဲ အိၣ်လၢဒဲတဝံၣ်တပှၢ်, ညၣ်ပာ်န့ၢ်ဂၤညၣ်အါဒံးလီၤ, ညၣ်တဲဘၣ်, ဆါဝဲ ညၣ်ကူကူလၢ်လၢ်မး. အီၣ်ဒံးအီၤနခါခါဆၢဆၢလၢ်လၢ် ပှၤထံဆးအူမး, ခါဆၢလီၤ. ထိၣ်ဘၣ်ခီၣ်ဒိၣ်လဲၤလဲၤ, ထိၣ်ဘၣ်ခီၣ်ဒိၣ်လၢက့ၤခိၣ်ဒိၣ်နီၤ, အဝံယၤလီၤ, ကကူလၢ်လၢ်ကပုၢ်ပုၢ်ဝံမး. ဟံးအိၣ်ဒံးကဲကဲဖိဒံး, အီၣ်ဝံၤ. နအီၣ်မဟါတကံလိ, တနံၤညါနအီၣ်ယဲၢ်ခံဃုက့ၤ, ဒီးတၢ်လၢထံကျိ, လၢခံဘၣ်မၤလၢတၢ်ဖးဒိၣ်လီၤ, ဒီးတၢ်လၢထံကျိလီၤ တအီၣ်မ့ၤလၢဒဲပှၤတလီၤတံၢ်, အီၣ်ဝံၤလီၤမံၤဆ့ ပှၤညၣ်ကျၢၤမူန့ၣ်ခါဖီတၢ် ပှၤထံဆး, ဆၢဝဲဒၣ်, ပြးဒံးအီၤ, ဝံၣ်တီတီဝဲ, တမံၤကပုၢ်ကပုၢ် မ့ၢ်နၢမူနၢမူပှၤစ့မး, ညၣ်ဒိၣ်န့ၣ်မ့ၢ်တယဲၢ်မးနီၤ အီၣ်တသ့ဘၣ်, သ့ဘၣ်လီၤညၣ်န့ၣ်, ယဲၢ်မးကွညၣ်န့ၣ်. ပယဲၢ်တၢ်ဒုးတလီၤတံၢ်တဝဲ နီၢ်ကီၢ်န့ၣ်, ယဲၢ်တၢ်ဘျဲးဘျဲး ပယဲၢ်တၢ်တဘျဲးဘၣ်ဝဲဒံးဘၣ် နီၢ်ကီၢ်န့ၣ် မ့ၢ်ယဲၢ်တၢ်ဘျဲး, ထိၣ်ပှၢ်ခီၣ်ဒိၣ်လီၤတကဲ, ထိၣ်ပှၢ်ခီၣ်ဒိၣ်ဃံဒီးဝဲကိးဝဲဒၣ်, ဒၣ်ယမိၢ်ကိးဝဲဒၣ်ထိၣ်ပှၢ်ခီၣ်ဒိၣ်ဃံဒီး, အထိၣ်ပှၢ်န့ၣ်ဘၣ်ဒီး, အထံဖးဆၢယၤ တၢ်လၢထိၣ်ပှၢ် ထိၣ်ပှၢ်န့ၣ်ဘၣ်ဒီးဖးဝံၣ်ညါ တၢ်လၢထိၣ်ပှၢ်န့ၣ်, အထိၣ်ပှၢ်ဒုး ဟီၣ်ညီ, ပှၤကိးလၢအမံၤအတၢ်လၢတၢ်ဒိး, နီၢ်ကီၢ်န့ၣ်ထိၣ်ပှၢ်န့ၣ်အိၣ်ဒံး, အထိၣ်ပှၢ်ဒုးဘၣ်ဒီး ဝံၣ်လီၤတံၢ်လီၤ ဒိၣ်တၢ်ဂ့ၤဒီးလီၤတံၢ်, အဝံၣ်ထိၣ်ပှၢ်န့ၣ်, ပှၤဘူၣ်ဝဲအိၣ်တနီၤန့ၣ်ထိၣ်ပှၢ်န့ၣ် ထိၣ်ပှၢ်ခီၣ်ဒိၣ်ဃံဒီး, တီၢ်ခါဒီးညၣ်ပျ့ၤယဲၢ်အီၣ်, ဒီးညၣ်ကမၤညၣ်ပၢ်နံၤ, ညၣ်ပၢ်နံၤကၣ်နီၤ, အီၣ်ပှဲၤပှဲၤညၣ်အံၤ အိၣ်လၢခံကဲ, အီၣ်ပှဲၤပှဲၤအီၣ်ဖဲဖဲမး, အီၣ်ခဲခဲ မ့ၢ်ညၣ်ပျၢ်နံၤညၣ်အါကဲ, နီၢ်ဒိၣ်ဒီးညၣ်အါ, ညၣ်ပျၢ်နံၤန့ၣ် လီၤတံၢ် ညၣ်ဝါဖျီၣ်လံပာ်လံ, ညၣ်ဝါဖျီၣ်တကး, ညၣ်ဆၢဝံပှၢ်, ညၣ်န့ၣ်ပအီၣ်ဘၣ်ခိၣ်နူာ်က့ၤဝဲဒၣ်, ညၣ်န့ၣ်အဝဲ အီၣ်သးလၢပှၤအိၣ်အါမး တၢ်ညၣ် ပှၤစံးတံၢ်ဒီးမံၤထီၣ်ဝံၤဒီးတီၢ်ဝဲ, ကစၢ်အီၣ်နီၤနီၤ, ပှၤမ့ၢ်ဂီၤမးအီၣ်ဘၣ်ညၣ်, ပှၤမ့ၢ်ဟဲကွၢ်ဟုၣ်ကစၢ်လီၤအီၣ်ညၣ်လီၤ, ဒိးလီၤကၢ်နဟဲမ့ၢ်ကျိထံဘၣ်နၤ, အီၣ်ဘၣ်ညၣ်ဘၣ်, ဘၣ်ဟဲမ့ၢ်ထိယီၤဒိးကၢ် ညၣ်ဘိဒီး အိၣ်တ့ၢ်န့ၣ်အရူလီၤအဃံလီၤ. တၢ်တဲဒုးပှၤပအီၣ်ဖးဝံၣ်ညါနီၤ ဖးဘၣ်ဝံၣ်ညါ. ကဲ အဝဲဒီပုၢ်ဒီဝဲၢ်မုၢ်ဖါတံၢ်တမူတကိးကိးဂၤဒဲးနီၤ တၢ်ပျၢ်ဒုးအဝဲပအီၣ်မ့ၤအီထံဝံၤလံနီၤ ဖဲအီၣ်မ့ၤလၢအဝဲ လ့ကဆီဂီၤခီၣ်ထံးနီၤ တၢ်ပျၢ်ဒုးပအီၣ်မ့ၤအီထံဝံၤလံ ပကမၤကတၢၢ်တၢ်မူဖဲလီၤနီၤ. ထံၣ်သးတၢ်မူလၢခံတကးဒီး တၢ်ဘျုးကိးဂၤဒဲးလၢသုကွၢ်တၢ်မူဟ့ၣ်ဂံၢ်ပှၤပှၤနီၤ တၢ်ဘျုးကိးဂၤဒဲး ထံၣ်လိာ်သးတၢ်မူလၢခံတကး တၢ်ဘျုးကိးဂၤဒဲး bye bye.